နံၤလၢအဂ့ၤနီၤ, ဟါလၢအဂ့ၤ ဂီၤလၢအဂ့ၤ, ဒီပုၢ်ဝဲၢ်သရၣ်သမါ တံၤသကိး ကိးဒံကိးဂၤဒဲး, တနံၤညါအံၤနီၤ ယအဲၣ်ဒိးဟဲတဲပၠးကညီ အဝဲဒၣ် အတၢ်စံၣ်စိၤတဲစိၤတခါနီၤ ဘၣ်ဃးလၢကညီအသုးခိၣ်တဂၤ လၢအအိၣ်ဒီးတၢ်ပ့ၢ်တၢ်ဆှါ လၢအအိၣ်ဒီးတၢ်သူၣ်ဒူသးဒူတဂၤ, ယဆိကမိၣ်လၢပှၤအါဂၤန့ၣ် ကနၢ်ဟူဘၣ်အဂ့ၢ် ဘၣ်ဆၣ်သနာ်က့ အဂ့ၢ်အကျိၤလၢအလီၤတံၢ်လီၤဆဲးန့ၣ် ယဆိကမိၣ်သးဘၣ်တဂၤဂၤ တနၢ်ဟူဘၣ်ဖုးတလၢာ်ဘၣ် ဘၣ်သ့ၣ်သ့ၣ်အဃိသတးန့ၣ် ယအဲၣ်ဒိးဟဲစ့ပၠးက့ၤ ဟဲတဲပၠးလီၤတံၢ်လီၤဆဲးက့ၤကွၢ်ဒီပုၢ်ဝဲၢ် ဂိၤမီၣ်သကိးသရၣ်သမါသ့ၣ်တဖၣ် ဒီးယဟံးန့ၢ်ဝဲလၢကညီတၢ်စံၣ်စိၤတဲစိၤ ဒီးယိၤအတၢ်ကွဲးသ့ၣ်တဖၣ် ဒီးယိၤန့ၣ် ကွဲးဝဲဒၣ်န့ၣ် ပှၤကွဲးဒၣ်န့ၣ်အိၣ်တဘျုးဂၤ, အါတက့ၢ်န့ၣ် ဖုတံာ်ကွံာ်ဖိအဂ့ၢ်တစဲး ဖဲတစဲးဖိလီၤ အဂ့ၢ်တထီဘၣ်. အဃိသတးန့ၣ် ယဟံးန့ၢ်က့ၤဒီးကညီတၢ်စံၣ်စိၤတဲစိၤတနီၤလၢ အမ့ၢ်တၢ်မ့ၢ်တၢ်တီသ့ၣ်တဖၣ်, ပှၤကညီမ့ၢ်အါတက့ၢ်လၢ တၢ်ကွဲးနီၣ်ဆူၣ်နီၣ်တပီအိၣ်စ့ၢ်ကီးဘၣ်, တနီၤနီၤဒီးကအိၣ်ဘၣ်သ့ၣ်သ့ၣ်နီၤ. တၢ်လၢယအဲၣ်ဒိးဟဲတဲပၠး ဒုးသ့ၣ်ညါက့ၤ ပှၤလၢခံတစိၤမ့ၢ်ဂ့ၤနီၤ ဒီပုၢ်ဝဲၢ်သရၣ်သမါမ့ၢ်ဂ့ၤန့ၣ် မ့ၢ်ဝဲဒၣ် အသုးခိၣ်ဖုဖးဂီၤန့ၣ်လီၤ. ကၠီၣ်တဲၣ်ကိးလၢဖးဝီၤ, ကၠီၣ်ဖီၣ်ဖးဝီၤ, ကၠီၣ်ဖီၣ်န့ၣ် အဝဲမ့ၢ်ပှၤလၢအဒိၣ်စိ ပှၤလၢအဒူကိး ပှၤအိၣ်ဒီးတၢ်စိတၢ်ကမီၤ, ကိးလၢဖးဝီၤ, ဖးဝီၤ. ဘၣ်မတၤဒ်လဲၣ်လၢဘၣ်ကိးတကိးဝဲလၢဖးဂီၤဘၣ်လဲၣ်နီၤ ဒီပုၢ်ဒီဝဲၢ်သ့ၣ်တၢ် အကိးဝဲတလီၤ, ကၠီၣ်တဲၣ်ကျိာ်န့ၣ် ဂၤန့ၣ်တအိၣ်ဘၣ်, နကကိးလၢဂၤန့ၣ် ကကိးဖးကီၤဒီးတၢ်တဘၣ်တဝါ, အဃိသတးန့ၣ်မၤလၢဖးဝီၤ, ဒီးယထံၣ်အကွဲးလီၤဝဲအဂ့ၢ်ကျိၤန့ၣ် ဂီၤန့ၣ် တၢ်ခီပညီလၢအဝၤတၢ်ခါန့ၣ်တဘၣ်ဘၣ်နီၤ, အကါဃၢၤန့ၣ် အတၢ်ဘၣ်ခဲလၢာ်ခဲဆ့လီၤ. အတၢ်တဘၣ်ဘၣ်တခါလၢ ဂီၤအဝီၤစံးတၢ်န့ၣ် မ့ၢ်တၢ်အဝါန့ၣ်တမ့ၢ်ဘၣ်ဝဲန့ၣ်နီၤ, အဝဲန့ၣ်ယထီဒါအီၤဒူဒူသ့လီၤ. တၢ်လၢ လဲၤကနၣ်တကွၢ်နီၤ ဂိၤမီၣ်သကိးနီၤ, တၢ်စးထီၣ်သးအခီၣ်ထံးခီၣ်ဘိလၢကဲထီၣ်သးန့ၣ် မ့ၢ်ဝဲဒၣ်ပယီၤအကလုာ်ဒိၣ်သ့ၣ်တဖၣ်, တၢ်လၢပယီၤမ့ၢ်န့ၣ် အိၣ်ဒီးတၢ်သူၣ်လီသးကွံ, တဘၣ်လံတဘၣ်ဒံးဘၣ် ကီၢ်လဲၤလံတလဲၤဒံးဘၣ် အဲၣ်ဒိးဟးဆီၣ်တံၢ်မၤနၢၤပှၤဂုၤပှၤဂၤသ့ၣ်တဖၣ်ဒီး အဝဲဟဲဃီၤဝဲဒၣ် ခီဃီၤဝဲဒၣ်လၢညါပှၤတကိးမဲၢ်စီးဘၣ်နီၤ, အလၢ အဝဲဒၣ်မဲၢ်ဆီးန့ၣ် မဲၢ်စီးန့ၣ် ပယီၤယုၢ်ဝဲမံၤ, မ့ၢ်န့ၣ် ပကိးပာ်ကိးပီၤက့ၤအခံလၢခံလၢခံမး, အိၣ်လၢတၢ်ကွဲးနီၣ်ကန့ၣ် မ့တမ့ၢ်သ့ၣ်ညါဘၣ် မ့တမ့ၢ်ဘၣ်ဒီး ပှၤကွၢ်တၢ်ဖိသ့ၣ်တဖၣ်တဲကျၢၤဘၣ်က့ၤယၤက့နီၤ. အဃိဟဲခီဃီၤဝဲလၢကီၢ်ဆၢလၢညါန့ၣ် ကီၢ်ဆၢန့ၣ် တဘၣ်တၢ်နီၤလီၤတံၢ်လီၤဆဲးဘၣ် နဒူနဒုးတၢ်နဂုာ်တၢ်မ့ၢ်န့ၢ်အါဒီး နထံနကီၢ်လဲၢ်ဝဲန့ၣ်, ပယီၤဟဲဃီၤန့ၣ် ဖဲန့ၣ် ဖုဖးဂီၤန့ၣ်, ဖုဖးဂီၤန့ၣ် အဝဲအဟံၣ်အဃီန့ၣ် အိၣ်ဝဲလၢ တၢ်လီၢ်မဲၢ်လမါနီၤ, ပကိးလၢပှၤကညီကိးလၢမဲၢ်တမီ, ဖဲန့ၣ်န့ၣ် ကစၢၢ်ကျါကလိကျါန့ၣ် ပှၤကညီအိၣ်ဆီလီၤသးတလံၤပီဖံတၢ်ကစၢၢ်ကလိန့ၣ် တၢ်ပှၤကညီန့ၣ် အိၣ်မူလၢကစၢၢ်ကလိ အကျါကန့ၣ်လီၤ. ဆဲးအီၣ်ခးအီၣ်, တၢ်လီၢ်ဖဲန့ၣ်န့ၣ် အိၣ်ဒီးတၢ်ဒူတၢ်ကိးသ့ၣ်ဒိၣ်ဝၣ်ပှၢ် အိၣ်ဒီးလ့သ့ၣ်တဖၣ်လၢ အိၣ်ဒီးတၢ်ဖိတၢ်လံၤလၢ အညၣ်ဝံၣ်သ့ၣ်တဖၣ် အအိၣ်ဒီဒူၣ်ဒီထၢဖဲန့ၣ်န့ၣ်, ဒီး ပယီၤန့ၣ်ဟဲထီၣ်ဝဲဒီး ဆီၣ်တံၢ်မၤနၢၤပှၤကညီဖိလၢအိၣ်လၢကစၢၢ်ကျါသ့ၣ်တဖၣ်န့ၣ် ဟဲခီဃီၤဝဲတုၤဖဲ အဝဲဒၣ်ပကိးခါအံၤန့ၣ် ပကိးလၢ ဖးဂီၤကစၢၢ်န့ၣ်နီၤ, သုကသ့ၣ်ညါလီၤ အိၣ်ဒီးတၢ်ပနီၣ်အိၣ်ဒီးအဂီၤဖးဒိၣ်, ပှၤလဲၤတဂၤဂၤန့ၣ် ပှၤကဘၣ်ဆီၣ်ကိးကါ ပှၤလဲၤတဂၤဂၤန့ၣ် တနီၤနီၤန့ၣ် အဝဲတဲဝဲဒၣ်လၢဖုဖးဂီၤန့ၣ် အတၢ်ကနၣ်သ့ၣ်နၤပျိသီၣ်မုၢ်ဒီး အဝဲလဲၤခးဟ့ၣ်လၤဟ့ၣ်ကပီၤဝဲဒီးအိၣ်, ဒီးအဝဲလဲၤဒီးဒွဲၣ်ထီၣ် အဝဲဒၣ်မံအိလၢကပိၢ်သီၣ်တထုးတထီန့ၣ် တဲဝဲလၢဖုဖးဂီၤန့ၣ် အဝဲမ့ၢ်ပှၤဒူပှၤဃိၤအဃိ အကနၣ်တၢ်ယၤန့ၣ်န့ၣ်မုာ်, တနီၤနီၤဟ့ၣ်လၤဟ့ၣ်ကပီၤလၢတၢ်ဘံးကိးကါသ့ၣ်တဖၣ်, ဒ်သိးလၢဃ့တၢ်ခွဲးတၢ်ယာ်လၢကလဲၤ ဒီးဖုဖးဂီၤန့ၣ် တၢ်ဘၣ်ဒိဘၣ်ထံးအသးလၢ ပယီၤသ့ၣ်တဖၣ်န့ၣ် ဟဲထီၣ်ဒီးဆီၣ်တံၢ်မၤနၢၤညီ ပှၤကညီလၢကစၢၢ်ကလိကျါဒီး ကွဲန့ၢ်ဖီၣ်န့ၢ်ဝဲလၢကလဲၤဝံစၢၤတၢ်လၢကဟဲနုာ်လီၤလၢ ယိၤကီၢ်အဝ့ၢ်ပူၤလၢလၢဟ့ဒီးကလီၤဆူလၢဆူလၢ လၢတၢ်ကိးပူၤန့ၣ် တၢ်ဝ့ၢ် တၢ်လီၢ်မုာ်နီၤ မံၤဒိၣ်သၣ်တုၤက့ၤ, အဃိသတးန့ၣ် ဖုဖးဂီၤန့ၣ် ကတီၤထီၣ်သးဒီးပှၤသုးဖိသ့ၣ်တဖၣ်, ပှၤသဝီဖိသ့ၣ်တဖၣ်ဒီး စံးလိထီၣ်သးဘၣ်ဃးလၢတၢ်ကျီဃဲၤကျီနးကျီဘီသ့ၣ်တဖၣ်, တၢ်ဒုးတၢ်ယၤသ့ၣ်တဖၣ်ဒီး န့ၢ်ဝဲအပှၤကစၢၢ်ခိၣ်ဖိလၢအအိၣ်ဒီးတၢ်ဒူသ့ၣ် လၢအသးတုာ်တသုးဘၣ်လၢပျံၤတၢ် တပျံၤတၢ်ဘၣ်သ့ၣ်တဖၣ်န့ၣ် န့ၢ်ဝဲတနီၤ, ဖဲန့ၣ်ဒီးအိၣ်ခိးဝဲပယီၤကျဲဒီး ခိးတြီဆၢဒီးကျီသံဝဲပယီၤဖဲလ့ကဆူးပူၤန့ၣ် ဒီးဂီၤမီၢ်တကိးဒီပုၢ်ဒီဝဲၢ်သရၣ်သမါ တၢ်လၢအဝဲဒၣ်လ့ကဆူးတဖျၢၣ်န့ၣ် မ့ၢ်တၢ်လီၢ်လၤဃံးကတၢၢ် ပယီၤန့ၣ်ကွၢ်ဝဲကျဲန့ၣ် ညီတဘိလၢကဘၣ်ဟဲနုာ်လီၤဝဲဖဲလ့ကဆူးပူၤန့ၣ်လီၤ. အကါဃၢၤန့ၣ် အလဲၤဝဲတညီဘၣ်ဒီး ကဲတၢ်ဘၢၣ်စၢၤလၢအယံၤ ဒီးတကနုာ်လီၤဝဲဂီၢ်န့ၣ် ကျဲအိၣ်တဘိန့ၣ်လီၤ. ကျဲလၢအမုာ်ကတၢၢ်လၢအဂ့ၤကတၢၢ်တဘိန့ၣ် အိၣ်ဝဲကစၢၢ်ဖးဒိၣ်ဆီလီၤသးဝးဝးဒီးကဆူးပူၤန့ၣ် ဖဲန့ၣ်ဖုဖးဂီၤဒီးအပှၤသ့ၣ်တဖၣ်န့ၣ် လဲၤအိၣ်ခိးပယီၤန့ၣ် ကျီသံကွံာ်ဝဲနီၢ် ပယီၤန့ၣ် ဘၣ်တူၢ်ဃာ်က့ၤအသးဒီး ဘၣ်က့ၤကဒါလီၢ်ခံန့ၣ် မးမးလီၤ. စးထီၣ်ဖဲ ဖုဖးဂီၤဟံးထီၣ်တၢ်စိတၢ်ကမီၤဖဲန့ၣ်နီၤ ဒီးတၢ်စုကဝဲၤတခါလၢ အအိၣ်ဒီးဖုဖးဂီၤလၢသူအီၤဝဲကျၢၤသးအီၤကတၢၢ်န့ၣ် မ့ၢ်ဘီဖးထီတဘ့ၣ် လၢအကနၣ်ဘၣ်တပျၢ်, အိၣ်ဒီးအတိၢ်ဖးထီတဘ့ၣ် အကနၣ်ဘၣ်တပျၢ်, ဒီး အကနူၤန့ၣ်အိၣ်ဒီးအတက့ၢ်, အတက့ၢ်န့ၣ် မ့ၢ်ဒ်သိးလၢကကွၢ်ထုးကွံာ်ဒုၣ်ဒါတၢ်စုတၢ်ကဝဲၤလၢအိၣ်လၢဒုၣ်ဒါစုပူၤသ့ၣ်တဖၣ် လၢပယီၤစုပူၤသ့ၣ်တဖၣ်န့ၣ်, အန့ၣ်ဖုဖးဂီၤန့ၣ် အမံၤပိၢ် ပိၢ်ထီၣ်သးတုၤဝဲ လၢယိၤအခူအဝ့ၢ်သ့ၣ်တဖၣ်န့ၣ်လီၤ. အဝဲတၢ်ကွဲးတဲဝဲဒၣ်ဒ်န့ၣ်, ဒီးဖဲန့ၣ်န့ၣ် စးထီၣ်လၢအဝဲဒုးတၢ်တဘျီတဘျီတဘျီန့ၣ် အဝဲမၤနၢၤကွံာ်ပယီၤသ့ၣ်တဖၣ်လီၤ. ဒီးဖဲန့ၣ် စီၤပၤပၢတၢ်အစိၤဖဲန့ၣ်န့ၣ် အဝဲဒၣ်တမ့ၢ်လၢ ယိၤကီၢ်ဒီဘ့ၣ်ကစီၤပၤပၢတမ့ၢ်ဘၣ်, ဖဲန့ၣ် ကီၢ်ရ့ၣ်ခံဘ့ၣ်သၢဘ့ၣ်ဒီးအိၣ်ဝဲဒီးစီၤပၤတဂၤ, ကီၢ်ရ့ၣ်ခံဘ့ၣ်သၢဘ့ၣ်ဒီးအိၣ်ဝဲဒီးစီၤပၤတဂၤ, ကွၢ်ဖဲအဒုးဝဲန့ၢ်ပၢဝဲန့ၢ်ဒီး ပှၤကဟဲမၤသကိးတၢ်ဒီးန့ၣ် အဝဲန့ၣ်ကဲဒိၣ်စိထီၣ်ဝဲစီၤပၤတဂၤ, လၢကံၢ်မဲဒီးအိၣ်က့ၤ လၢဘီကီးကလံၤထံးတပၤဒီးအိၣ်က့ၤ, ဘၣ်ဆၣ်ဖဲဝ့ၢ်လၢဟ့တဃ့ၢ်ကဝီၤဖဲကီၢ်ရ့ၣ်ခံဘ့ၣ်သၢဘ့ၣ်န့ၣ် ပှၤကဲစီၤပၤန့ၣ်မ့ၢ်ပကိးမးလၢအဝဲကစၢ် တးစံးမဟါရၣ်, တးစံးမဟါရၣ်န့ၣ် လၢဟ့အကစၢ်, ဒီးတၢ်လၢမဟါရၣ်န့ၣ် စံးတၢ်န့ၣ် အဝဲ ဒိၣ်စိဒိၣ်ကမီၤဝဲဒၣ် အမံၤဟူသၣ်ဖျါဝဲဖးယံၤဖးထီ, ပှၤန့ၣ်တမ့ၢ်ပှၤပျံၤပယီၤက့ဘၣ်, ပှၤတြီဆၢပယီၤမးမးလီၤ. ဃုအါထီၣ်ဃဲး ဃုအါထီၣ်တံၤသကိးလၢကဆီၣ်တနံၣ်ဝံၤပယီၤ အပှၤသုးဖိသ့ၣ်တဖၣ် အပယီၤအခိၣ်နၢ်အစီၤပၤလၢ ဟဲထီၣ်ဒုးန့ၢ်တၢ်သ့ၣ်တဖၣ်န့ၣ်နီၤ. ဒီးဖဲန့ၣ်န့ၣ် နၢ်ဟူဝဲဖုဖးဂီၤအဂ့ၢ်အကျိၤ တၢ်မံၤဟူသၣ်ဖျါလၢအမၤနၢၤပယီၤဖဲ ကီၢ်ဆၢလၢတချုးဟဲဃီၤဒံးဘၣ်န့ၣ် အဝဲန့ၣ် ဒီးတၢ်စံးဝဲဒၣ် တၢ်ကွဲးစံးဝဲဒၣ်လၢအဝဲမၢလီၤထီၣ်ဝဲဖုဖးဂီၤန့ၣ် လၢဝ့ၢ်ပူၤမ့ၢ်ဝ့ၢ်ဖဲလဲၣ်တဖျၢၣ်လၢဒုးတၢ်တပာ်ဖျါဝဲလီၤတံၢ်လီၤဆဲးဘၣ်. မ့တမ့ၢ်ဝ့ၢ်လၢဟ့ဘၣ်ဒီး ကဘၣ်မ့ၢ်လၢကၣ်ဖဲနၢ်ခီစဝးတၢ်တဖၣ်န့ၣ် တတဲတဘၣ်ဘၣ်နီၤ တဲလီၤတံၢ်တသ့ဘၣ်. ဒီး မၢလီၤထီၣ်ဝဲတဘျီဃီဒီး ဟ့ၣ်လီၤဝဲအလီၢ်လၤဘၣ်ဃးလၢက့းမူခိၣ်, က့းမူခိၣ်ဒီး ဖးဒိၣ်က့ၤ, ဘၣ်ဆၣ်လၢယိၤအကျီၢ်ဃီန့ၣ်ဒီး တပီၢ်လၢအဒိၣ်ပသံးဘၣ်. ဘၣ်ဆၣ်မ့ၢ်တၢ်လီၢ်လၢအရ့ဒိၣ်ကတၢၢ်လၢကကြီဆၢဝဲဒုၣ်ဒါပယီၤလၢကဟဲနုာ်ဃီၤလၢယိၤအဝ့ၢ်ပူၤ ဆူတၢ်ကိးပူၤတကပၤန့ၣ်မ့ၢ်နီၤ. ဒီးအဝဲန့ၣ် ဟ့ၣ်လီၤဝဲအလီၢ်လၤဒီး ဟ့ၣ်လီၤဝဲဒီးကသ့ၣ်ဒုးသုးယ့ၤ ဟ့ၣ်လီၤဒီးကဆီယ့ၤ ဒီးစုကဝဲၤလၢတယၢၢ်ဘၣ်သ့ၣ်တဖၣ်ဒီး ဟ့ၣ်လီၤအါထီၣ်ဝဲဖဲန့ၣ်. ဖဲန့ၣ် ဖုဖးဂီၤန့ၣ် စးထီၣ်ဒုးတၢ် စးထီၣ်ဒုးပၢဆှၢတၢ်န့ၣ် စးထီၣ်လၢခီၣ်ထံးခီၣ်ဘိန့ၣ် ဖုဖးဂီၤ စးထီၣ်တြီဆၢဒုၣ်ဒါန့ၣ် လၢဖဲ ခးနးဖဲ 1768, 67, 68 ဘၢၣ်စၢၤန့ၣ် ဖုဖးဂီၤန့ၣ် ဟူးထီၣ်လံ. လၢခံန့ၣ် ပှၤသ့ၣ်ညါသ့ၣ်ခိးက့ၤအီၤဒီး ယိၤခိၣ်နၢ်သ့ၣ်တဖၣ် စီၤပၤသ့ၣ်တဖၣ်သ့ၣ်ညါသ့ၣ်ခိးဒီး ဟ့ၣ်လီၤက့ၤအီၤ အလီၢ်လၤအမူဒါသ့ၣ်တဖၣ်, ဒီးအဝဲပှၤသုးဖိန့ၣ် တကျီၣ်ကျဲဒီးယိၤနီတဂၤဘၣ်, အိၣ်ဝဲထဲပှၤကစၢၢ်ကျါကလိကျါလၢ ပတဲယၤလဲၣ်လၢ ကဲပှၤဒူပှၤဃိၤလၢပီၢ်ဖုဖးဂီၤခံသ့ၣ်တဖၣ် ကဲန့ၢ်ဝဲအပှၤသုးဖိန့ၣ်လီၤ. ဒီး ပကတဲယၤလဲၣ်နီၤ, တၢ်ဒိးန့ၢ်လီၢ်လၤဝံၤတဘျီဃီန့ၣ် ဝဲဟးက့ၤန့ၣ် ဒုးတြီဆၢက့ၤ ပယီၤ ဖဲ တၢ်ဒ့စံးကီၢ်တလိၣ်န့ၣ် ဖဲက့ၤဖးဒိၣ်တလိၣ်န့ၣ် တၢ်ဝဲကဲက့ၤမူခိၣ်ဒီးနီၤ, ဒုးဝဲတၢ်ဒီး အဝဲဒၣ်ပယီၤန့ၣ် ဟဲထီၣ်ထဲလဲၣ်ထဲလဲၣ်နာ်က့န့ၣ် ဘၣ်ဃၣ်စူၤဂ့ၤသး ဘၣ်တူၢ်စူၤသးဒီး ဖုဖးဂီၤဒီးအပှၤသုးဖိန့ၣ် လူၤလီၤတုၤလီၤလၢမဲဆီးပူၤန့ၣ်, တုၤလၢမဲဆီးဝ့ၢ်ပူၤဒီး ကျီသံဝံၤတနီၤက့ၤစံၣ်ပူၤ ယန့ၣ်နီၤ. ဒီးတၢ်လီၢ်တလိၣ်န့ၣ် ပယီၤန့ၣ် ယုၢ်ဝဲအမံၤလၢ ကိးဝဲလၢ မဲးစၣ် မဲးစၣ်နီၤ, မ့ၢ်ပယီၤကျိာ်ယတဲတဘၣ်ယဲဘၣ်, မဲးစၣ်န့ၣ် မ့ၢ်ပယီၤကျိာ်မ့ၢ်ကျိာ်ကလုာ်မတၤဒုးလဲၣ်ဒုးတသ့ၣ်ညါဘၣ်. ဘၣ်ဆၣ်အစိၤဖဲန့ၣ် ယဆိကမိၣ်တမ့ၢ်လၢကအိၣ်ထဲပယီၤတကလုာ် လၢဟဲထီၣ်ဒုးယိၤဘၣ်, ကဘၣ်အိၣ်တကလုာ်ကလုာ်မး, မ့ၢ်ပီသူဘၣ်မတၤဒုးလဲၣ် ပတဲတဘၣ်ဘၣ် ဖဲန့ၣ်အစိၤန့ၣ်နီၤ. မဲးစၣ်စံးတၢ်န့ၣ် အခီပညီလၢတဲဝဲဒၣ် အဝဲဒၣ်အိၣ်ဒီးတၢ်အ ကၠိၣ်တၢ်အဃံသ့ၣ်တဖၣ် ဂီၢ်မုၢ်ဂီၢ်ပၤပှၤသံသ့ၣ်တဖၣ်အါအါဂီၢ်ဂီၢ်ဖဲတၢ်လီၢ်ဖဲန့ၣ် လၢညါတကဲဝ့ၢ်ဒံးဘၣ် ဝ့ၢ်မဲၢ်ဆီးန့ၣ် ဒီးပှၤကိးက့ၤမဲၢ်ဆီးမဲၢ်စီး မတၤဒ်လဲၣ်န့ၣ် ကလဲၤသးလၢ အဝဲပယီၤအစီၤပၤတဂၤန့ၣ် ယုၢ်န့ၢ်ဝဲအမံၤ အဝဲတၢ်ကွဲးန့ၣ် စံးဝဲဒၣ်ဒ်န့ၣ်, ဒီးပှၤလၢအစံၣ်စိၤတဲစိၤတၢ်သ့ၣ်တဖၣ်လၢကၠီၣ်တဲၣ်ပှၤစံၣ်စိၤတဲစိၤတၢ်န့ၣ် အတဲဝဲဒၣ်ဒ်န့ၣ်က့ၤ, ဒီးအဃိသတးန့ၣ် ယဟဲ ဒီးယတဲပိာ်ခံတၢ်ကတိၤတဖျၢၣ်န့ၣ် အဒ်န့ၣ်က့ၤနီၤ တဲဝဲဒၣ်နီၤ. ဒီးတၢ်လၢဖုဖးဂီၤန့ၣ် မ့ၢ်သုးခိၣ်လၢဒူၣ်တဂၤ အိၣ်ဒီးတၢ်ပ့ၢ်တၢ်ဆှါ ဒ်သိးယတဲနၤ သဝီန့ၣ် အိၣ်ဝဲဖဲတၢ်လီၢ်ဖဲ မဲၢ်တမီန့ၣ်နီၤ, အိၣ်ဝဲဖဲမဲၢ်တမီန့ၣ်ဒီး အဝဲဒုးပၢၢ်ဆၢတၢ်တုၤလၢအန့ၢ်အလီၢ်လၤသ့ၣ်တဖၣ်န့ၣ် အဝဲအပှၤန့ၣ်အါထီၣ်က့ၤနီၤ, ပှၤကညီဖိသ့ၣ်တဖၣ်န့ၣ် ဟဲဒီးမၤသကိးက့ၤတၢ်ဒီး အါထီၣ်အါထီၣ်လီၤ. ဒီးဖုဖးဂီၤန့ၣ် တၢ်လၢ အလီၤဆီတမံၤန့ၣ် ဝဲအိၣ်ဒီးက့ၢ်ဂီၤလၢအနီၢ်ဒိၣ်, အနီၢ်ဒိၣ်အစုဒိၣ်ခီၣ်ဒိၣ်ဒီးအနီၢ်ထီ, အဃိသတးန့ၣ် စုကဝဲၤလၢကၠီၣ်ဝဲန့ၣ် ပှၤတနီၤနီၤကၠီၣ်လၢအလီၢ်န့ၣ် တကျၢၤသူၣ်ကျၢၤသးဘၣ်. ဘၣ်ဆၣ်အဝဲန့ၣ် အတၢ်ကျၢၤသးဘၣ်, ဖဲလၢဒီးသ့ၣ်ခိၣ်ကဆီခိၣ်ခါန့ၣ် ကျီသံဒုၣ်ဒါန့ၣ် အဝဲပယီၤသ့ၣ်တဖၣ်န့ၣ် မ့ၢ်နၢ်ဟူဖုဖးဂီၤအဂ့ၢ်အမံၤသ့ၣ်တဖၣ်န့ၣ် အပျံၤတၢ်လီၤ. ဒီးတၢ်မၤသးဖဲန့ၣ်န့ၣ် အဝဲ သုးခိၣ်ကျၢၢ် ပယီၤအသုးခိၣ်ကျၢၢ်ဒီးက့ၤတၢၢ်ထီၣ်ဝဲလၢကစီၤပၤ, တၢ်ဒ်သိးယတဲန့ၣ် ဝ့ၢ်တဝ့ၢ်န့ၣ် ကစီၤပၤကအိၣ်တဂၤတဂၤနီၤ, ခံဝ့ၢ်သၢဝ့ၢ်ဒီးကစီၤပၤကအိၣ်တဂၤတဂၤ ဒ်သိးလၢ ကီၢ်ပယီၤတကပၤနာ်က့ ကဒ်န့ၣ်စ့ၢ်ကီးလီၤ. ယဆိကမိၣ်န့ၣ် ကဒ်န့ၣ်စ့ၢ်ကီးလီၤ. ဒီးတၢ်ဟူဝဲလၢစီၤပၤနၢ်န့ၣ် အဝဲသ့ၣ်ပျဲလီၤအါထီၣ်သုးမုၢ်ဒိၣ်အကျိၤသ့ၣ်တဖၣ်န့ၣ် သုးကျိၤဖးဒိၣ်န့ၣ်သၢဘိ, ဘၣ်မနုၤလဲၣ်လၢ က့ၤဖိတဖျၢၣ်လီၤန့ၣ် သုမၤသ့ၣ်ဖးတန့ၢ်ဘၣ်လဲၣ်, သုဒုးအီၤတနၢၤဘၣ်လဲၣ်. ကိးဘျီဘျီန့ၣ် ဒ်သိးလၢကစၢ်တၢ်စံန့ၣ် မၢလီၤဃာ်ဖုဖးဂီၤန့ၣ် တၢ်ကစီၣ်မ့ၢ်ဟဲန့ၣ် မၢကသ့ၣ်ခီၣ်ချ့န့ၣ် လဲၤတဲဘၣ်အီၤ ဒီးအဝဲကဆှၢသုးမုၢ်ဒိၣ်, ဒီးမၢကသ့ၣ်ခီၣ်ချ့လဲၤတဲ ကဆှၢသုးမုၢ်ဒိၣ်, ကန့ၣ်မးနီၤ. ကဘၣ်လဲၤတၢ်ဒ့စၢၤန့ၣ် တမ့ၢ်အဘူးယဲဘၣ် ဖးယံာ်ဖးယီၤက့ၤ, ပမ့မ့ၢ်ဖဲအအိၣ်ဖဲလၢဟ့အပူၤန့ၣ်ဒုး နလဲၤတနံၤဒုးတုၤမးနီၤ. ဒီး ပယီၤန့ၣ်ဟဲထီၣ်ဝဲအါအါဂီၢ်ဂီၢ်လီၤ. တၢ်ဒုးလၢခံကတၢၢ်တဘျီလၢဖုဖးဂီၤအဂီၢ်န့ၣ် ကဲထီၣ်သးဖဲနံၣ် ယိၤနံၣ်န့ၣ် 2318 မ့မ့ၢ်လၢခးနးဝဲန့ၣ် 1775 ဖဲန့ၣ် ဖဲလါအီးကထိဘၢန့ၣ် တတဲဝဲလီၤတံၢ်မုၢ်နံၤမုၢ်သီဘၣ်. တဲဝဲဖဲန့ၣ်န့ၣ် တၢ်ဒုးဖးဒိၣ်ကဲထီၣ်သးဖဲန့ၣ်န့ၣ် ပယီၤသုးန့ၣ်ဟဲထီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဖုဖးဂီၤဒီးပှၤန့ၣ် ကျီသံမ့ၢ်ကျီသံ, ကျီသံမ့ၢ်ကျီသံ, ပယီၤဃီန့ၣ် ဟဲထီၣ်ဒီးသ့ၣ်နါဖးဒိၣ်န့ၣ် ခးစူၤထံးဝဲက့ၤတဖျၢၣ်န့ၣ်, ဒီးဘၣ်လ့ကပၤဒီးလ့လီၤ ရံးလၢလီၤရံးဝဲဒၣ်န့ၣ်, ဘၣ်ဆၣ်ဖုဖးဂီၤန့ၣ် တနီၤဆူးက့ၤသးတတူၢ်ဆါဘၣ်. ဒီးပှၤလၢအလဲၤတဲဘၣ်ဝဲ အဝဲ ကစၢ်စီၤပၤတဂၤန့ၣ် ဒိးထီၣ်ကသ့ၣ်ဒီးလဲၤဝဲန့ၣ် တဟဲက့ၤတတုၤဒံးဘၣ်. တတုၤဒံးဘၣ် မ့ၢ်ကလဲၤတုၤလၢတၢ်လီၢ်ဒံးဘၣ်ဃီဒီး အဝဲတၢ်တကွဲးဝဲလီၤတံၢ်လီၤဆဲးဘၣ်နီၤ. ဒီးဖဲန့ၣ်အခါန့ၣ် ဖဲတၢ်ဒုးဆူၣ်အဆၢကတီၢ်န့ၣ် အပှၤန့ၣ် ပယီၤန့ၣ် အါတလၢအဃိသတးန့ၣ် ဖုဖးဂီၤအပှၤသုးဖိသ့ၣ်တဖၣ်န့ၣ် သံကွံာ်ဝဲ တဂၤဝံၤတဂၤ တဂၤဝံၤတဂၤ, အိၣ်က့ၤဝဲသုးဖိတနီၤန့ၣ်နီၤ, အိၣ်က့ၤဝဲပှၤသုးဖိတနီၤလၢကဘၣ်ပယီၤမၢဟ့ၣ်လီၤက့ၤအသးသမူန့ၣ်, ဟ့ၣ်လီၤကွံာ်အသးပာ်လီၤနစုကဝဲၤန့ၣ် ထံဃီဃီန့ၣ်, တၢ်လၢပယီၤန့ၣ် ဖုဖးဂီၤသ့ၣ်ညါဝဲလီၤတံၢ်လီၤဆဲးအဂ့ၢ်အကျိၤန့ၣ်, နမ့ၢ်ပာ်လီၤနစုကဝဲၤန့ၣ် အိၣ်ဒၣ်ကဒီၣ်တဲနကိးဒီး အဝဲကဆူထီၣ်နခံဆွံလီၤ, ကမၤဆဲးအဲၣ်နၤ ကဆူထီၣ်နခံဆွံ ဒီးကမၤနၤတုၤလၢ နသးသမူဟးထီၣ်မး. လၢတၢ်န့ၣ်အဃိသတးန့ၣ် ဖုဖးဂီၤန့ၣ် တဲလီၤပှၤသုးဖိလၢအိၣ်တီၢ်က့ၤစှၤဒ်စှၤဂၤန့ၣ် အဝဲထီၣ်ဝဲလၢဖးဂီၤလ့ကပၤန့ၣ်, ဖးဂီၤလ့ကပၤ တမ့ၢ်ဖဲ လ့ကပၤ အဝဲကျဲတဘိဃီဖဲပဒိးကါကျဲခါအံၤဘၣ်အီၤ, လၢကစၢၢ်ချၢလၢန့ၣ် ကစၢၢ်ဖးဒိၣ်ခံဖျၢၣ်သၢဖျၢၣ်ကဆူးပူၤတၢ်တလိၣ်န့ၣ်နီၤ, အဝဲန့ၣ် ကျဲလၢညါပယီၤလ့လၢာ်ဝဲကျဲတၢ်တဘိန့ၣ် တမ့ၢ်ဖဲကါကျဲလၢပှၤမၤသီသီဝဲခါအံၤတဘိဘၣ်. ပမ့ၢ်တကိးသုအဲၣ်ဒိးတဲနၢ်ပၢၢ်က့ၤကန့ၣ်မး သုမ့ၢ်ဖးလၢဒုးသုကသ့ၣ်ညါ, ဒီး ဖဲန့ၣ်လဲၤထီၣ်ဝဲလၢကစၢၢ်ခိၣ်န့ၣ် ထီၣ်လၢလ့ခိၣ်န့ၣ် တၢ်လီၢ်တၢ်ကျဲဘၣ်န့ၣ်န့ၣ် ဖုဖးဂီၤသ့ၣ်ညါဝဲတလံၤဒီးကဲၤက့ပူၤပှၢ်ပူၤသ့ၣ်တဖၣ်န့ၣ် ဖုဖးဂီၤဟးဝဲဘၣ်လၢာ်ကၠီပျီမီၤ ဒီးလဲၤထီၣ်အိၣ်ပူၤဖျဲးဝဲသးလၢန့ၣ်န့ၣ်, ဒီးပယီၤသုးခီဒီးအါတအါဒုး တဲတသ့ဘၣ်နီၤ, ဟ့ၣ်လီၤတၢ်ကလုၢ်ဒီးသုးခိၣ်သုးနၢ်သ့ၣ်တဖၣ်န့ၣ် ဟ့ၣ်လီၤတၢ်ကလုၢ်သုးခိၣ်ဖးဒိၣ် ဟ့ၣ်လီၤတၢ်ကလုၢ်ကၠီၣ်တဲၣ်ကိးဝဲမဲၢ်ထါယၤနီၤ အဝဲဒၣ်သုးခိၣ်ကျၢၢ်လၢဟဲလၢစီၤပၤမံၤတဂၤန့ၣ် ကဝီၤဃာ်ဝဲလ့တဖျၢၣ်ခံဖျၢၣ်န့ၣ် လဲၤကၠီပျီမီၤ အိၣ်ခိးဝဲဖဲန့ၣ်လီၤ. ဒီးတၢ်စံးဝဲတၢ်အါနံၤအါသီန့ၣ်ဒီး ဖုဖးဂီၤဒီးမိၣ်သးအီၣ်မ့ၤယံၤနီၤ တၢ်သၣ်ဝံၤသးဂံၢ်ဘါတအိၣ်လၢၤဘၣ်ဒီး တဲအပှၤသုးဖိသ့ၣ်တဖၣ်န့ၣ် ပမ့ၢ်အိၣ်ဒ်အံၤဒုးဘၣ်ဒီး ပကဘၣ်သံလီၤ. ဒ်လဲၣ်ဒ်လဲၣ်ဒီး ဒ်သိးပသးသမူကပူၤဖျဲးန့ၣ် ပကဘၣ်ဃုကျဲလီၤ. တဲဝဲဒၣ်ဒ်န့ၣ် တဲအပှၤသုးဖိန့ၣ် နပီၢ်ယခံကဘူၣ်ဧါနီၤ, လၢတၢ်စံၣ်စိၤတဲစိၤန့ၣ် တဲဝဲဒ်န့ၣ် ဒီးပှၤသုးဖိတနီၤနီၤလၢ ကနၣ်ဝဲဘၣ်မၤကၢ်လဲၣ်န့ၣ် ဘၣ်ဆၣ်သုးခိၣ်ဖုဖးဂီၤန့ၣ် တဲအီၤလၢပကဘၣ်က့ၤဒီး က့ၤလီၤဘူးထီၣ်တစဲးဒီး ဖူလီၤလၢလ့ဖးလၢ်န့ၣ် ကွၢ်လီၤကဆီ ပယီၤကဆီသ့ၣ်တဖၣ်န့ၣ် နထံၣ်ဧါ. ပကဖူလီၤဒီးဒိးထီၣ်ကဆီန့ၣ်ဒီး ပကဃ့ၢ်ပူၤဖျဲးပသး မ့တမ့ၢ်ပကမၤ ပကကျီဒီးဒုၣ်ဒါ ကျီတခီခီစံၣ်ခီခီ န့ၣ်မး ဘၣ်ဆၣ်ပှၤသုးဖိအါဂၤန့ၣ် ပျံၤတၢ်ဖုးတၢ်ဒီး အဝဲတဘူၣ်ပီၢ်ဖုဖးဂီၤခံဘၣ်ဒီး က့ၤလီၤလၢကစၢၢ်ကပၤဒီး ဟ့ၣ်လီၤဝံအသးလၢပယီၤအကျါတအိၣ်က့ၤ အိၣ်က့ၤအခ့အပှၤ အပှၤသုးဖိန့ၣ် စှၤကီၢ်ဂၤလၢပီၢ်ခံတံၤတံၤတဒူၣ်န့ၣ် ဘူး သုးခိၣ်နမ့ၢ်ဘူၣ်ဒီးယဘူးလီၤ. အဃိသတးန့ၣ် အဝဲတဲလိာ်သးလီၤတံၢ်လီၤဆဲးဘျီဒီး က့ၤလီၤဝဲ ပီၢ်လၢတၢ်လ့ကပၤန့ၣ် ဖးကီညါ နမ့ၢ်ကွၢ်န့ၣ်နီၤ, နမ့ၢ်ကွၢ်က့ၤလ့တၢ်အိၣ်သးန့ၣ် တမ့ၢ်နတၢ်ထီၣ်ဘၣ်နီၤ. အဝဲက့ၤလီၤဝဲ ကနၣ်လၢဘူးထီၣ်ဒီး ကနၣ်ဖူလီၤလၢကဆီခိၣ်န့ၣ် ကဘၣ်ယၤနီၤ, တသ့ၣ်ခိၣ်န့ၣ်ကဘၣ်ယၤဒီး အဝဲတဲလိာ်သးဒီးတခွ့လီၤဝဲ တခွ့လီၤတၢ်ယံာ်ယၤန့ၣ်န့ၣ် နခွ့လီၤဘၣ်နာ်က့လၢကဆီခိၣ်ဂ့ၤ ကသ့ၣ်ခိၣ်မ့ၢ်ဂ့ၤန့ၣ် နဖီၣ်တကျၢၤလီၤ. န့ၣ်နသး နခံကိးထံးလီၤသးန့ၣ် နတၢ်စုတၢ်ကဝဲၤလၢနကၠီန့ၣ် ယဆိကမိၣ်ကဖျိးဝံၤလၢကၠီလီၤ. တၢ်ကွဲး တၢ်စံၣ်စိၤတဲစိၤစံးဝဲဒၣ်လၢတခွ့လီၤဝဲန့ၣ်ဒီး တကျၢၤဘၣ်မး, တကျၢၤဘၣ်ဒီးလီၤတဲာ်လၢတၢ်ဖီလာ်တဘျီဃီန့ၣ်ဒီး အဝဲန့ၣ် ဘၣ်ဟ့ၣ်လီၤဝံအသးသမူခီဖျိလၢပယီၤသ့ၣ်တဖၣ်ဒီးလဲၤမၤသံကွံာ်က့ၤအီၤန့ၣ်လီၤ. လၢတၢ်စံၣ်စိၤတဲစိၤအပူၤန့ၣ် ပယီၤန့ၣ်စံး ယိၤန့ၣ် စံးထီၣ်မကြၢးဝဲဒၣ်ဖုဖးဂီၤဒ်အံၤနီၤ, အဝဲမ့ၢ်သုးခိၣ်တဂၤလၢ အအိၣ်ဒီး တၢ်သူၣ်ဆူၣ်သးဂဲၤ တၢ်ဒူတၢ်ကိးဒိၣ်နီၣ်မ့ၢ်ယိၤအပှၤသုးဖိသ့ၣ်တဖၣ်လီၤ. အဝဲ တၢ်စံၣ်ဃဲၤဝဲအဂ့ၢ်ယၤန့ၣ်မး တဲဝဲဒၣ်ဒ်န့ၣ်, ယိၤသ့ၣ်တဖၣ်အသုးဖိန့ၣ် မ့ၢ်ပျံၤတၢ်ဖုးတၢ်ဘၣ်ဆၣ်သနာ်က့ ဖုဖးဂီၤန့ၣ် တပျံၤတၢ်ဘၣ် ဒုးတုၤလၢအသးသမူဘၣ်ဟ့ၣ်လီၤဝံသး, အဃိန့ၣ် ပကွဲးလီၤက့ၤဝဲအဂ့ၢ်ကျိၤန့ၣ် ကၠီၣ်တဲၣ်ကိးဝဲ အနုစၣ်ဝရီ ဖုစံးအစလး, ခီဖျိ ပှၤဒူပှၤဃိၤလၢဟ့ၣ်လီၤသးလၢထံကီၢ်အဂီၢ် တၢ်ကွဲးအါထီၣ်ဒီးဝဲန့ၣ်န့ၣ် တဲဝဲတမ့ၢ်ကညီကလုာ်ဘၣ်ဆၣ်သနာ်က့န့ၣ် တဲဝဲဒၣ်, တမ့ၢ်ကၠီၣ်တဲၣ်အကလုာ်ယိၤကလုာ်ဘၣ်ဆၣ်သနာ်က့န့ၣ် အဲၣ်ယိၤကီၢ် ဒီးတြီဆၢဒုၣ်ဒါန့ၣ် အတၢ်ဟ့ၣ်လီၤသးန့ၣ် အါနီၣ်မ့ၢ်ယိၤသုးခိၣ်တဘျုးဂၤန့ၣ်လီၤ. အဝဲန့ၣ်တၢ်စံးထီၣ်မကြၢးအီၤလၢ ယိၤတဘျုးဂၤ အတၢ်စံၣ်ဃဲၤ မ့ၢ်ဂ့ၤ အတၢ်ကွဲးမ့ၢ်ဂ့ၤ, မ့မ့ၢ်လၢတၢ်ကွဲးလၢလီၤတံၢ်လီၤဆဲး တၢ်ပာ်ပနီၣ်လၢတၢ်စံၣ်စိၤတဲစိၤန့ၣ် အိၣ်ဘၣ်တခါလဲၣ်နီၤ, နဖးဘၣ် နနၢ်တပၢၢ်ဘၣ်. တၢ်ဒၣ်နကဘၣ်ဃုသ့ၣ်ညါက့ၤအီၤ အဂ့ၢ်အကျိၤသ့ၣ်တဖၣ်ဒီး ကညီအတၢ်စံၣ်ဃဲၤလၢခံလၢညါအဂ့ၢ်သ့ၣ်တဖၣ်န့ၣ်လီၤ. ဒီးအကတၢၢ်တခါန့ၣ် ဘၣ်ဃးဖုဖးဂီၤ အတၢ်ပနီၣ်လၢပှၤပာ်ထီၣ်ဝဲဖဲကျဲကပၤန့ၣ်, လၢညါန့ၣ် တအိၣ်ဖဲကျဲကပၤဘၣ်နီၤ, အိၣ်လၢကစၢၢ်ဖးဒိၣ် အချၢဃံလၢန့ၣ်တဖၣ်, ဒီးကစၢၢ်တဖျၢၣ်န့ၣ် အဆိးပူၤန့ၣ် ပှၤကညီဖိသ့ၣ်တဖၣ်န့ၣ် လဲၤတ့ထီၣ်ဝဲ ဒ်သိးလၢကဟုကယာ် ကဟုကယာ်ဝဲသ့ၣ်လၢတၢ်ဆူးတၢ်ဆါနီၤ, ဒီးတၢ်ဆါန့ၣ် အိၣ်ထီၣ်ဝဲဒၣ်အါအါဂီၢ်ဂီၢ်လီၤ, တမ့ၢ်တၢ်အ့ၣ်လူဧါ မ့ၢ် malaria နီၤ, မ့ၢ်ကိၤစုၣ်ဧါသ့ၣ်တဖၣ်န့ၣ် ပှၤသံအါဂီၢ်ဂီၢ်, တုၤမ့ၢ်ပှၤသူၣ်က့သးပှၢ်ဒီးလဲၤတဲဝဲတီၣ်ထီၣ်ဝဲလၢဖုဖးဂီၤ အတၢ်လီၢ်တၢ်ကျဲလၢအတ့န့ၢ်ဝဲတၢ်ပနီၣ်တခါန့ၣ်ဒီး အတၢ်ဆူးတၢ်ဆါန့ၣ်ဒီး အတၢ်လီၤမၢ်ကွံာ်, တၢ်လီၤမၢ်ကွံာ်ဒီးအိၣ်က့ၤ, ဒီးလၢခံန့ၣ်ယိၤ တ့ကျဲယၤနီၤ, ကဖီၣ်ကျဲန့ၣ်ဒီး ကွၢ်ဝဲကျဲန့ၣ် အညီကတၢၢ်ဖဲလဲၣ်တဘိလဲၣ် အိၣ်ဒီးလ့နာ်က့သ့ၣ်ဂ့ၤန့ၣ် အဝဲဘၣ်ဖီၣ်ပိၢ်ဖးကွံာ်ဝဲဒီး လဲၤနုာ်ဝဲလၢ ကစၢၢ်ကဆူးပူၤန့ၣ် ကညီကဲးဘီလၢလဲၤတရံးတၢ်လၢန့ၣ်, ဒီးအဃိသတးန့ၣ် အဝဲသ့ၣ်မၤဝဲ ကန့ၣ်န့ၣ် ယိၤဟဲတ့ကျဲသ့ၣ်တဖၣ်န့ၣ် ပလၢၢ်ဘၣ်ဝဲနီၤ, မ့ၢ်တဟ့ၣ်တၢ်ယူးယီၣ်ပာ်ကဲလၢ တၢ်လီၢ်ဝဲန့ၣ်ဘၣ်န့ၣ် ကဲထီၣ်ကါတၢ်ကျၢၢ်ဧါ, မ့ၢ်ကဲထီၣ်တၢ်မံမီၢ်လၢအအၢသီဧါ, မ့ၢ်ဘၣ်ဒိဧါ, မ့ၢ်ဘၣ်ထံးဧါ, အိၣ်ကယၢ် စးထီၣ်ဖဲန့ၣ်န့ၣ်နီၤ, ယိၤ အပှၤတ့ကျဲ အ company အခိၣ်နၢ်သ့ၣ်တဖၣ်န့ၣ် ဟဲဆီလီၤန့ၢ်က့ၤဝဲဖဲကျဲကပၤန့ၣ်ဒီး ဖဲန့ၣ်မၤန့ၢ်ဝဲဒဲဖိတဖျၢၣ်လီၤနီၤ, ဖဲကျဲကပၤဒီး အဝဲလုၢ်ထီၣ်က့ၤဝဲဒုးအီၣ်ဒုးအီဝဲဃ့ဝဲခွဲးလၢကတ့ကျဲ ကလီၤဆူမဲၢ်ဆီးဒီးကလဲၤဆူညါဆူညါမ့ၢ်နီၤ. ဒီးတုၤမ့ၢ်ကျဲလၢဟ့ဒီးမဲၢ်ဆီးဖျိတဘျီဃီဃီန့ၣ်နီၤ, ဒီးပှၤခိၣ်ပှၤနၢ်လၢအကွၢ်က့ၤတၢ်စံၣ်စိၤတဲစိၤသ့ၣ်တဖၣ်န့ၣ် အဝဲလဲၤသူၣ်ထီၣ်န့ၢ်က့ၤဝဲ တၢ်လီၢ်တၢ်ကျဲမူးမူးနီၢ်နီၢ် အိၣ်ဒီးတၢ်ဃံတၢ်လၤကဟုကညီဖဲန့ၣ်, ဘၣ်ဆၣ်သနာ်က့န့ၣ် ပှၤကိးဂၤဒဲးန့ၣ် လဲၤနီၣ်ကါန့ၣ် မ့ၢ်လဲၤတလၢန့ၣ် အခီပညီမ့ၢ်ဘ့ၣ်ကီးပံပံလၢန့ၣ် ခီပညီဟ့ၣ်တၢ်ယူးယီၣ်ပာ်ကဲ ဒီးဃ့တၢ်ခွဲးတၢ်ယာ်လၢကလဲၤခီဖျိဝဲဖုဖးဂီၤ အကဟုကညီၢ် အဝံအကလၤ အတၢ်လီၢ်တၢ်ကျဲဖဲန့ၣ် ကလဲၤဖျးဝဲဖဲန့ၣ်, ပှၤနာ်ဝဲဒ်လၢအကဝံကလၤန့ၣ် အိၣ်ပၢဆှၢဝဲတၢ်လီၢ်ဖဲန့ၣ်ဒံး, ပှၤနာ်ဝဲဒ်န့ၣ် အါတက့ၢ်ပှၤနာ်ဝဲဒ်န့ၣ်, ပှၤစံၣ်ကိးကါဒီးအိၣ် တစံၣ်ကိးဘၣ်အိၣ် တနီၤနီၤဒီး လဲၤတုၤဒီး ခးသ့ၣ်နၤဒီးအိၣ်က့နီၤ, ဒ်သိးယတဲလၢခီၣ်ထံးန့ၣ် ဖုဖးဂီၤန့ၣ် ကနၣ်ကျိဖိသီၣ်မုာ်တဲဝဲဒၣ် အဒ်န့ၣ်, ပမ့ၢ်ပတတဲအါလၢၤဘၣ် ယမ့ၢ်တဲအါထီၣ်န့ၣ် မ့ၢ်ကဘၣ်ဒိ ဘၣ်ထံးဘၣ်က့ၤ ကီၢ်တဘ့ၣ်လၢပအိၣ်လၢအပူၤတစဲးဖိဧါနီၤ, ဘၣ်ဆၣ်သနာ်က့န့ၣ် ယကတဲညီဒုးသ့ၣ်ညါညီဒီပုၢ်ဒီဝဲၢ် လၢတၢ်ဂ့ၢ်တၢ်ကျိၤ ဖုဖးဂီၤ လၢပှၤကညီကျါဝဲပာ်အီၤလၢသုးခိၣ်ဖးဒိၣ်တဂၤ, ဘၣ်ဆၣ်သနာ်က့လၢယိၤ ပကတဲယၤလဲၣ်နီၤ, ယိၤကစီၤပၤန့ၣ် တီၣ်ထီၣ်လၢက့ၤမူခိၣ်, ဒီးက့ၤမူခိၣ်န့ၣ်ဖးဒိၣ်က့ၤနီၤ, အဝဲပှၤသုးခိၣ်န့ၣ် ဒ်သိးယတဲန့ၣ် ထဲပှၤကညီလၢပှၤလၢအဒူအကိၤသ့ၣ်တဖၣ်လီၤ. အဝဲန့ၣ်တၢ်စံၣ်စိၤတဲစိၤတၢ်စံၣ်ဃဲၤ, မ့ၢ်တလံၤတပျၢ်တစဲးတမှဲၤ ဒီးသုမ့ၢ်နၢ်ဟူဘၣ် မ့ၢ်တဒ်သိးယနၢ်ဟူဘၣ်ဘၣ်န့ၣ် ယဃ့ဝံသးစူၤဘၣ်သုမး, ဒီးသုမ့ၢ်ဖးဘၣ်တၢ်ဂ့ၢ်အါနီၢ်မ့ၢ်ယဖးဘၣ်ဒီး ယဃ့ဝံသးစူၤဘၣ်သုစ့ၢ်ကီးန့ၣ်လီၤ. အဝဲန့ၣ်ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုးဒိၣ်မးလီၤ.